ပစံးဘျုးကစၢ်ယွၤ လၢမ့ၢ်ဘၣ်တၢ်စူၢ်တၢ်ဖံးတၢ်ယာ်အသီ, ကစၢ်ယွၤပာ်မူပှၤ အတၢ်သိၣ်န့ၣ်မ့ၢ်လၢတၢ်ဒ်အံၤအသိးအဃိန့ၣ်လီၤ. ဒီးလီၤဆီဒၣ်တၢ် ယဟံးန့ၢ် ပတၢ်အိၣ်သရၣ်သရၣ်စုအလီၢ်တနွံညါအံၤ, မ့ၢ်လၢဆူညါတနွံခံနွံန့ၣ် ပသရၣ်ကဘၣ်ဟံးန့ၢ်မူဒါအဃိဒီး အဝဲအံၤမ့ၢ်တၢ်ဆၢကတီၢ်တကတီၢ် လၢယကမ့ၢ်ဒီးယမၤလီၤကစၢ်ကလုၢ်ကထါန့ၣ်လီၤ. ပကွၢ်က့ၤ မုၢ်မဆါတနံၤညါအံၤန့ၣ် တၢ်အိၣ်ထီၣ်အကလုာ်ကလုာ် ဒီးတၢ်အါမံၤန့ၣ် အဂုၤအကလုာ်တအိၣ်ဘၣ်. တၢ်ခဲလၢာ်ခဲဆ့န့ၣ် ကဒံကဒါဖျိးဝဲလီၤ. ဘၣ်ဆၣ်ဒီး ထဲဒၣ်ကစၢ်ယွၤအကလုၢ်ကထါအိၣ်ဂုာ်အိၣ်ကလုာ်ဝဲ လီၤဆီဒၣ်တၢ်ပှဲၤလၢအပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီး တနွံညါအံၤန့ၣ် ကစၢ်ယွၤကလုၢ်ကထါ လၢပကဟ့ၣ်ခီဟ့ၣ်နီၤ ကျိာ်သကိးပသးန့ၣ် ဒ်ပမုၢ်က ပသရၣ်မုၣ် ဖးတံၢ်ဝဲလံ, လူၤကၣ် 13, 23, 24 န့ၣ် ပတဖးလၢၤဘၣ်. အဝဲအံၤ မ့ၢ်တၢ်ကတီၢ်တကတီၢ် ဖဲကစၢ်ယ့ၣ်ၡူးခရံာ် ကလဲၤနုာ်ဆူဝ့ၢ်ယရူၤၡလ့ၣ် ဒီးဖဲန့ၣ်န့ၣ် ပှၤတဂၤ ဟဲစိာ်ဒီးကတိၤထီၣ်တၢ်ကတိၤဒ်အံၤအသိး, ကစၢ်ဧၢ, ပှၤလၢအဒိးလၢတၢ်အုၣ်က့ၤခီၣ်က့ၤန့ၣ် မ့ၢ်အစှၤဂၤ. ဒီးဖဲန့ၣ်ကစၢ်ယ့ၣ်ၡူးခရံာ်စံးဘၣ်အီၤ, လဲၤနုာ် ဖျိကျဲစၢၤအံၤတက့ၢ်. ကစၢ်ခရံာ်တတဲတၢ်အါဘၣ်, မ့ၢ်ဘၣ်တဲဒၣ် လဲၤနုာ်ဖျိကျဲစၢၤအံၤတက့ၢ်. ဒီးလံာ်စီဆှံအံၤ အတၢ်ဘၣ်ထွဲ လၢလံာ်စီဆှံအဂၤတတီၤမ့ၢ်ကွၢ်ဒၣ်က့ၤ ဖဲလံာ်မးသဲ 7:13, 14 န့ၣ် တဲဝဲဒၣ်, လဲၤနုာ်လၢကျဲစၢၤအံၤတက့ၢ်. အဂ့ၢ်ဒ်အံၤ, ကျဲစၢၤမ့ၢ်အလဲၢ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂီၤန့ၣ်, ဒီးပှၤလၢအလဲၤနုာ်လၢအီၤတဖၣ်အိၣ်အါဂၤလီၤ. မ့မ့ၢ်ကျဲစၢၤမ့ၢ်အအံး, ဒီးကျဲမ့ၢ်အဆံးလၢအဆှၢဝဲဆူတၢ်မူန့ၣ်, ဒီးပှၤလၢအထံၣ်န့ၢ်အီၤတဖၣ်အိၣ်ဆူၣ်ဂၤဂၤလီၤ. အဝဲအံၤ တုၤမ့ၢ်ပဖးလံာ်စီဆှံန့ၣ် ပနၢ်ပၢၢ်သ့ ပသ့ၣ်ညါလီၤ. ကစၢ်ယွၤကလုၢ်ကထါမုၢ်မဆါတနံၤညါန့ၣ် တၢ်ဒီးပှၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်ဃုထၢမ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. မုၢ်မဆါတနံၤညါအံၤ နတၢ်ဃုထၢမ့ၢ်ဘၣ်န့ၣ် အဝဲအံၤ နကမ့ၢ်ပှၤလၢအသးခုသးမုာ် မ့ၢ်ပှၤလၢအမၤနၢၤတၢ်န့ၣ်လီၤ. ဘၣ်ဆၣ်ဒီး နတၢ်ဃုထၢမ့ၢ်ကမၣ်တခီန့ၣ် အဝဲတၢ်လၢအကဲပိာ်သးခံတဖၣ်န့ၣ် အိၣ်ထဲတၢ်ကီတၢ်ခဲ, အိၣ်ထဲတၢ်ကိၢ်တၢ်ဂီၤ, နတဒိးန့ၢ်ဘၣ်တၢ်သူၣ်မံတၢ်သးမုာ်ဘၣ်. အဃိဒီး လီၤဆီဒၣ်တၢ် ပအိၣ်မုၢ်မဆါတနံၤညါအံၤန့ၣ် တၢ်ခွဲးတၢ်ယာ်လၢပှၤကိးဂၤဒဲးအဂီၢ်လီၤ, လၢပကဃုထၢ အိၣ်မူ ဒီးပကမၤန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကဲထီၣ်အသးဒ်လဲၣ်လၢပတၢ်ဃုထၢဖီခိၣ်န့ၣ် ပကွၢ်ဆူမဲာ်ညါန့ၣ်လီၤ. ဖဲ 5 မိၤၡ့ အဆၢဒိၣ် 30 အဆၢဖိ 15 န့ၣ် တဲဝဲဒ်အံၤ, ကွၢ်တၢ်လၢမုၢ်မဆါတနံၤအံၤ, ယပာ်လီၤတၢ်မူဒီးတၢ်ဂ့ၤ, ဒီးတၢ်သံဒီးတၢ်အၢလၢနမဲာ်ညါလီၤ. အဝဲန့ၣ်မ့ၢ်တၢ်တကတီၢ်ဖဲစီၤမိၤၡ့အပူၤထီၣ်လၢအကသံအဆၢကတီၢ်န့ၣ်, အဒၣ်တဲတၢ်ဆူယွၤပှၤမုၣ်ပှၤအံၣ်စရ့လးဖိတဖၣ်အအိၣ်, ခဲအံၤန့ၣ် တၢ်သဘျ့အိၣ်လၢသုဝဲကိးဂၤဒဲးအဂီၢ် လၢသုကဃုထၢဒီးအိၣ်မူန့ၣ်လီၤ. ပှၤမုၣ်ဖိန့ၣ် ဖဲအံၤစံးဝဲဒၣ် ယပာ်လီၤတၢ်မူဒီးတၢ်ဂ့ၤ, တၢ်သံဒီးတၢ်အၢလၢနမဲာ်ညါလီၤ. အဃိန့ၣ် ဒ်နၤအသိးလီၤ. ကစၢ်ယွၤကလုၢ်ကထါဒုးသ့ၣ်ညါစ့ၢ်ကီးပှၤလၢမုၢ်မဆါတနံၤညါအံၤ, မ့ၢ်ပကဃုထၢတၢ်မနုၤလဲၣ်န့ၣ်, အဝဲအံၤဒိးသန့ၤထီၣ်အသးလၢနၤယၤ ပှၤလၢပအိၣ်မူသ့ၣ်တဖၣ်အဂီၢ်န့ၣ်လီၤ. အဃိဒီး နမ့ၢ်ဃုထၢတၢ်မူ နကန့ၢ်အီၤမတၤလဲၣ်. နမ့ၢ်ဃုထၢတၢ်သံဒီး အဝဲကဆှၢနၤဆူလဲၣ်န့ၣ် အဝဲပသ့ၣ်ညါဝဲဒၣ်အဂ့ၤကတၢၢ်န့ၣ်လီၤ. လၢတၢ်အံၤအဃိန့ၣ် တၢ်လၢအဘၣ်ထွဲလိာ်သးလၢတၢ်ဃုထၢပူၤန့ၣ် ယိၤၡူ 24:15 စ့ၢ်ကီးန့ၣ် ဒုးသ့ၣ်ညါစ့ၢ်ကီးပှၤန့ၣ်လီၤ. ဒီးမ့မ့ၢ်တၢ်လၢသုမဲာ် လၢသုကမၤယွၤတၢ် ဒီးကစၢ်တဖၣ်လၢသုပာ်မၤတၢ် လၢအအိၣ်လၢထံဂီၢ်ဝီၢ်ခီမ့ၢ်ဂ့ၤ, ပှၤမုၣ်ဖိလၢသုသူၣ်စၢ်လၢကီၢ်ပူၤစၢ်တဖၣ်မ့ၢ်ဂ့ၤ, ဃုထၢ မုၢ်မဆါတနံၤလၢသုကမၤတၢ်တက့ၢ်. မ့မ့ၢ်ယဲဒီးယပှၤဖိန့ၣ် မၤယွၤတၢ်လီၤ. တၢ်အိၣ်သးတကတီၢ်ညါအံၤန့ၣ် စီၤယိၤၡူအသးပှၢ်ထီၣ်လံ. တကးဒံးဘၣ်န့ၣ် ဒ်ကစၢ်ယွၤနာ်န့ၢ်အီၤ ဒီးစီၤမိၤၡ့ဟ့ၣ်လီၤမူဒါအသိးန့ၣ် ဆှၢပှၤမုၣ်တဖၣ်ဝံၤ နီၤလီၤက့ၤတၢ်န့ၢ်သါဆူကလုာ် 12 ဒူၣ်, ကလုာ် 12 ဒူၣ်ဝံၤလံ. ဒီးဖဲန့ၣ် ပထံၣ်ဘၣ်လီၤ. ပှၤအါဒံအါဂၤတၢ်အိၣ်မူအါဂၤ နၤနဃုထၢယၤဃုထၢ အဃိန့ၣ် စီၤယိၤၡူးစ့ၢ်ကီးန့ၣ် ဟ့ၣ်ဝဲတၢ်ပၢတၢ်ကွဲးလၢပှၤကိးဂၤဒဲး ပှၤဖဲဃုထၢလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ယၤလၢယပှၤဟံၣ်ဖိန့ၣ် ပကဃုထၢမၤကစၢ်ယွၤတၢ်ဖံးတၢ်မၤန့ၣ်လီၤ. ပမ့ၢ်န့ၣ်ပကွၢ်က့ၤ ခါဆူညါအံၤန့ၣ် ဟီၣ်ခိၣ်တၢ်မူထီၣ်ဂဲၤ တၢ်ဒိၣ်ထီၣ်ထီၣ် တၢ်လဲၤထီၣ်လဲၤထီ ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ ဟီၣ်ခိၣ်အတၢ်ဃံတၢ်လၤ ဟီၣ်ခိၣ်တၢ်မုာ်တၢ်ပၢၤသ့ၣ်တဖၣ်န့ၣ် ပှၤဟီၣ်ခိၣ်တဖၣ်န့ၣ် ဃုထၢအါတက့ၢ်လီၤ. အဃိန့ၣ် ဖဲအံၤန့ၣ် စီၤယိၤၡူးတဲဝဲဒၣ် နကဃုထၢမၤကစၢ်ယွၤတၢ်မၤ, မ့ၢ်တခီန့ၣ် နကဃုထၢမၤပှၤကညီအတၢ်မၤ, တၢ်လၢတၢ်မၤကစၢ်ယွၤအတၢ်န့ၣ် ယတတဲလၢပှၤဂုၤပှၤဂၤဘၣ်. ယဖိမုၣ်ဒိၣ်ဒၣ်အဆံး သုကမၤတၢ်အိၣ်ဖှိၣ်သရၣ်တၢ်မၤ no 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 နီၤ, ပှၤတကျဲတမ့ၢ်တၢ်လၢအညီဘၣ်, တၢ်မၤကစၢ်ယွၤတၢ်ဖံးတၢ်မၤ, ယသ့ၣ်နီၣ်က့ၤ လၢအပူၤကွံာ် ပနၢ်ဟူဘၣ်လီၤ. တၢ်လၢပှၤမၤကစၢ်ယွၤတၢ်ဖံးတၢ်မၤန့ၣ် ပှၤတလၢအကုၢ် တအဲၣ်ဒိးမၤတၢ်ဘၣ်, လုၢ် ပှၤအီၣ်ဆီၣ်န့ၣ်, ဘၣ်ဆၣ်ဒီး မ့မ့ၢ်ပကဆိကမိၣ်လၢ အဝဲတကပၤဒ်ဒီး ပှၤတသးအိၣ်မၤစ့ၢ်ကီးအါစ့ၢ်ကီးဘၣ်. ပှၤနီၢ်ခိလၢန့ၣ် တၢ်မၤကစၢ်ယွၤတၢ်ဖံးတၢ်မၤ, နမ့ၢ်တမၤလၢနဂံၢ်နဘါဒ်ပှၤတဖၣ်အသိးအဃိန့ၣ် အသိးဘၣ်သနာ်က့န့ၣ် နတၢ်ဘူၣ်တၢ်ဆး, နတၢ်သ့ၣ်ညါ, နတၢ်ရ့လိာ်ဘၣ်ထွဲ နတၢ်အိၣ်မူသ့ၣ်တဖၣ်န့ၣ် အဝဲအံၤမ့ၢ်တၢ်တခါလၢအလီၤပျံၤလီၤတီၤပစီဒီန့ၣ်လီၤ. အဃိဒီးတမ့ၢ်လၢပအဃိဒီး ပှၤမၤကစၢ်တၢ်ဖံးတၢ်မၤတမ့ၢ်ဘၣ်. နအဲၣ်ဒိးမၤတၢ်ဂ့ၤ ကစၢ်ယွၤမ့ၢ်တဃုထၢနၤဘၣ်န့ၣ် သ့ၣ်ညါလၢနတမၤဘၣ်စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်ပှၤကညီအတၢ်မၤန့ၣ် အါတက့ၢ်န့ၣ် ပှၤသးအိၣ်မၤဝဲ, ပှၤမၤမုာ်လီၤ. ပှၤမၤခိၣ်လဲၣ် နီၢ်ကစၢ်တၢ်ဃုထၢလီၤ. ကွၢ်ဖဲန့ၣ်ဒီးမၤ ကွၢ်ဖဲန့ၣ်ဒီးအိၣ်, ဘၣ်ဆၣ်သနာ်က့န့ၣ် အဝဲအံၤန့ၣ်မ့ၢ်ဒၣ် လၢဟီၣ်ခိၣ်အံၤလီၤ. မ့ၢ်ကဲဆူညါတဃၣ်အီၤန့ၣ် တၢ်ကမၤအသးဒီး ပဃုထၢမၤပှၤကညီတၢ်မၤဒ်လဲၣ်န့ၣ် အဝဲပကသ့ၣ်ညါဝဲန့ၣ်လီၤ. အဃိန့ၣ် ပကွၢ်ဒၣ်က့ၤ ဝံယံးရမံယၤ 21 အဆၢဖိ 8 န့ၣ်တဲဝဲဒ်အံၤ, ဒီးနဂီၢ်စံးဘၣ်ပှၤဂီၢ်မုၢ်အံၤ, ယွၤစံးဒ်အံၤ, ကွၢ်ကွၢ်, ယပာ်တၢ်မူအကျဲ ဒီးတၢ်သံအကျဲလၢသုမဲာ်ညါလီၤ. ဖဲန့ၣ် ဝံယံးရမံယၤကတဲအီၤပှၤဂီၢ်မုၢ်တဖၣ်န့ၣ် ကစၢ်ယွၤစံးဝဲဒ်အံၤ, ယွၤပာ်တၢ်မူအကျဲဒီးတၢ်သံအကျဲလၢသုမဲာ်ညါလီၤ. သုကဃုထၢ တၢ်မူအတၢ်သံဧါ, သုကဃုထၢမူခိၣ်အလရာ်န့ၣ် အအိၣ်လၢသုမဲာ်ညါလီၤ. ပမၤစူၢ်သးသ့ဘၣ်. စီၤပီလူးတဲန့ၢ်စီၤတံၤမသ့းန့ၣ်, သိၣ်လီၤနသးလၢတၢ်ယူးယီၣ်ကစၢ်ယွၤအပူၤတက့ၢ်. ပနီၢ်ကစၢ် ပမ့ၢ်တသိၣ်လီၤပသးဘၣ်, ပမ့ၢ်တဘှီလီၤပသးဘၣ်, ပမ့ၢ်တသ့ၣ်ညါလီၤပသးဘၣ်န့ၣ်, ပကလဲၤတဲ ပှၤကတဲပှၤ, အဝဲမ့ၢ်ဒၣ်တၢ်ကလီကလီလီၤ. အဃိဒီး တနံၤညါအံၤ တၢ်လၢသးဟ့ၣ်ပှၤအံၤလီၤပသး ဒ်တၢ်ဂ့ၢ်ဖးလၢထါအသိးန့ၣ်လီၤ. ဃုထၢကျဲန့ၣ်ကလဲၣ် တၢ်တယုၢ်ဝဲန့ၣ် လၢပဖိသၣ်လၢပဒိၣ်ထီၣ်သီပသးစးခါန့ၣ် သရၣ်မုၣ်တဲဝဲသးဝံၣ်, ဃုထၢကျဲလၢနကလဲၤအဂီၢ်, တၢ်သးအံၤလီၤဘၣ် တၢ်ဖဲန့ၣ်လီၤ. တၢ်သးအံၤတယုၢ်ဝဲန့ၣ် တဲလၢဟဲပှၤန့ၣ်အါမုၢ်ဒိၣ်မးနီၤ. အဃိဒီးတနံၤညါအံၤန့ၣ် တၢ်လၢယတဲတခါန့ၣ်မ့ၢ်ဒၣ် ဃုထၢကျဲန့ၣ်ကလဲၤလီၤ. 2026 နံၣ် အအံၤပလဲၤတုၤလၢ 2 လါဘၣ် 8 သီလံ. ဆူမဲာ်ညါအိၣ်ဒံး 300 ဘျဲၣ်လံ, အိၣ်ဒံးအသီ 300 ဘျဲၣ်လံ. ပကဃုထၢပကလဲၤလၢကျဲလၢပကလဲၤအဂီၢ်ဒ်လဲၣ်န့ၣ် အဝဲအံၤအိၣ်လၢပဝဲတဂၤတဂၤ အတၢ်ပညိၣ်အတၢ်ပာ်လီၤအဖီတၢၢ်န့ၣ်လီၤ. ဘၣ်ဃိန့ၣ်ဒ်တဲတ့ၢ်အသိးလီၤ. တၢ်ဃုထၢမ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. နကဃုထၢတၢ်မူဧါ, နကဃုထၢတၢ်သံဧါ, နကဃုထၢတၢ်မၤကစၢ်ယွၤတၢ်ဖံးတၢ်မၤ, နကဃုထၢပှၤမၤပှၤကညီတၢ်မၤ, နကဃုထၢမူခိၣ်, နကဃုထၢလရာ်န့ၣ် အဝဲတၢ်ဃုထၢမ့ၢ်တၢ်လၢအဘၣ်န့ၣ် လၢနဂီၢ်န့ၣ် နတၢ်အိၣ်မူတမ့ၢ်တၢ်လၢအလဲၤထီၣ်ထီပှီၢ်ညီလီၤ. ဘၣ်က့တၢ်ဃုထၢမ့ၢ်တၢ်လၢအကမၣ်ဒ်ဒီး နကတုၤဆူ တၢ်ကီတၢ်ခဲ, ဒီးဖဲန့ၣ်နကတူၢ်ဘၣ်နတၢ်မူ အတၢ်လဲၤတဖၣ်န့ၣ် အိၣ်လၢတၢ်ကီတၢ်ခဲအပူၤန့ၣ်လီၤ. အဃိဒီးတၢ်ဃုထၢခံမံၤ လၢပကဃုထၢအီၤ လၢပတၢ်လဲၤကျဲခါဆူညါအဂီၢ်န့ၣ်လီၤ. တၢ်ဃုထၢတမံၤန့ၣ် တဲဝဲဒ်အံၤ, မ့ၢ်ဒၣ် ကျဲးစၢးလၢအအံၣ်န့ၣ်လီၤ. ကျဲးစၢးလၢအအံၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဃုထၢ ပှၤမနီၤခိၣ်လဲၣ်န့ၣ် ကျဲတဘိအံၤန့ၣ် ဒ်တဲတ့ၢ်အသိးလီၤ. ပှၤတဖီဃုထၢအါအါဘၣ်. ဘၣ်မနုၤလဲၣ် ကျဲတဘိန့ၣ် ကတံာ်ကတူာ်ဒိၣ်မး, တဘျုးစှီဘၣ်. ကျဲတဘိအံၤဖဲနုာ်လီၤယီၢ်လၢအဆၢကတီၢ်န့ၣ် အိၣ်ဒီး တၢ်ဆူးတၢ်မဲအါဒိၣ်မးန့ၣ်လီၤ. အဃိဒီးပကွၢ်က့ၤဖဲအံၤ ကစၢ်ယ့ၣ်ၡူးခရံာ်ပိာ်ကျဲတဘိအံၤဒ်လဲၣ်. လူၤကၣ် 22 အဆၢဖိ 44 န့ၣ် တဲဝဲဒ်အံၤ, ဒီးဘၣ်တၢ်ဖှီၣ်အိၣ်ဝဲတကဲဘၣ်ဒီး ဘါထုကဖၣ်တၢ်သပှၢ်န့ၣ်အလီၢ်လီၤ. ဒီးတၢ်မၤအသးလၢအကလီၤဝဲလၢဟီၣ်ခိၣ်အဖီခိၣ် ဒ်တၢ်သွံၣ်လီၤစၢၤအဖျၢၣ်ဖးဒိၣ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ် ကျဲတဘိလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဝဲဒၣ် ဃုထၢဝဲဒီးလဲၤဝဲန့ၣ်လီၤ. ကစၢ်ခရံာ်သ့ၣ်ညါဝဲ ကျဲတဘိအံၤန့ၣ် တမ့ၢ်အမုၢ်လါအဂီၢ်ဘၣ်. ကျဲတဘိအံၤန့ၣ် အိၣ်ထဲတၢ်ဆူးတၢ်မဲ, အိၣ်ထဲတၢ်ကီတၢ်ခဲတၢ်ဖှီၣ်တၢ်နး, ကျဲတဘိအံၤန့ၣ် မတၤမတဂၤ တအဲၣ်ဒိးလဲၤဘၣ်. ဘၣ်ဆၣ်ဒီး ယကတဲဒ်သိးဒီး no choice လီၤ. အတၢ်ဃုထၢတအိၣ်ဘၣ်. ဘၣ်လဲၤဒီးဘၣ်လဲၤဝဲလီၤ. လၢမတၤအဂီၢ်လဲၣ်. လၢယနီၢ်ကစၢ်အဂီၢ်, လၢပဝဲသ့ၣ်တဖၣ်အဂီၢ်, အဃိဒီးပာ်ဃုထၢဒီးပာ်လဲၤဝဲန့ၣ်လီၤ. ပှၤမုၢ်ခိၣ်န့ၣ် ဖဲအံၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ထံၣ်ဘၣ်တၢ်လ့ပစီ, တၢ်မၤကွၢ်, တၢ်ထီဒါမၤတံာ်တာ်အီၤ လၢကျဲအါမံၤ, လၢအဃုထၢတၢ်ကျဲတဘိအံၤ, ဒီးတမ့ၢ်ကျဲလၢအအံၣ်ဘၣ်အံၤ, လၢပဂီၢ်, ဒ်သိးပကန့ၢ်ဘၣ်တၢ်မူထူၣ်တၢ်ကီၢ်က့ၤအဂီၢ်န့ၣ်လီၤ. မ့တမ့ၢ်လၢကစၢ်ခရံာ်ဘၣ်န့ၣ် ပကဘၣ်တၢ်ဆူးတံၢ်ဃာ်ဘၣ်တမုၢ်ဆါတနံၤညါအံၤန့ၣ်လီၤ. လၢတၢ်န့ၣ်အဃိန့ၣ် ပဝဲသ့ၣ်တဖၣ်ခီလဲၣ်, ပကွၢ်က့ၤ အဘူးကတၢၢ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်ဟီၣ်ခိၣ်ဖိတဖၣ်အသိးစီဒီန့ၣ်လီၤ. ဘၣ်ဆၣ်ဒီးပှၤလၢအလဲၤတၢ်လၢပမဲာ်ညါ ဟ့ၣ်ပှၤတၢ်ဂံၢ်တၢ်ဘါန့ၣ်အိၣ်တ့ၢ်လံ. ပမိၢ်ပၢ်ဖံဖုလၢညါသ့ၣ်တဖၣ်န့ၣ် မၤတၢ်သးခုကစီၣ်ကီခဲဒိၣ်မးန့ၣ်လီၤ. ပမ့ၢ်တဲပှဲၤလၢမုၢ်ဆါတနံၤအံၤ ပမၤတၢ်သးခုကစီၣ် တၢ်ခွဲးတၢ်ယာ်န့ၣ်အိၣ် ready အသးလီၤ. ပဘၣ်တၢ်တူၢ်မုာ်ဘၣ် ပဘၣ်တၢ်ကတဲာ်ကတီၤဘၣ် ပတဲလဲၣ် တၢ်ခွဲးဆ့န့ၣ် လၢလီၢ်ပဂီၢ်လီၤ. မ့ၢ်က့န့ၣ် ပှၤလၢအမၤတၢ်သးခုကစီၣ်လၢညါမိၢ်ပၢ်တဖၣ်န့ၣ် ကလဲၤထီၣ်ဘၣ်အံၤ ပှၤတတူၢ်လိာ်ဘၣ်. တကးဒံးဘၣ်န့ၣ် ဘၣ်တၢ်ကူၣ်အၢ ဘၣ်တၢ်ဟီလီၤကွံာ်အီၤ တၢ်လၢယတဲတခီန့ၣ် ကျဲစၢၤလၢအအံၣ်ဝဲန့ၣ် ပှၤတအဲၣ်ဒိးပိာ်အါအါဘၣ်. မ့ၢ်က့န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အိၣ်ဝဲ ဒ်န့ၣ်အသိးလီၤ. မ့ၢ်ကွၢ်လၢလီၣ်ဖျါဆၢဒိၣ် 2 အဆၢဖိ 10 န့ၣ် အပသ့ၣ်ညါလီၤ. တၢ်နးတၢ်ဖှီၣ်လၢကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ပှၤကွၢ်ဒ်သိးကလ့ပစီသ့ၣ်ဒီး ကလ့ပစီသ့ၣ်ဒီးအိၣ်တနီၤ ဒီးသုဘၣ်တၢ်နးဖှီၣ်ဆံဆဲၣ်သီလီၤ. အိၣ်န့ၣ်ဆိန့ၣ်နကတီၤတုၤနသံတက့ၢ်. ဒီးယလဲၤတၢ်မူအခိၣ်သလုး အဃိဒီး လီၤဆီဒၣ်ဖဲအံၤန့ၣ် ကျဲစၢၤလၢအအံၣ်ဝဲအံၤန့ၣ် ပှၤအါဒံအါဂၤန့ၣ် တနီၤန့ၣ် တကွၢ်ဘူးဒၣ်ကလဲာ်ဘၣ်. ကျဲလၢအဂၤမ့ၢ်အိၣ်န့ၣ် ကလဲၤဝဲလၢအလဲၤတဘိန့ၣ်လီၤ. ဘၣ်ဆၣ်ဒီးသ့ၣ်ညါ ကျဲစၢၤန့ၣ် ဖဲနလဲၤယီၢ်လီၤဆူပတီၢ်န့ၣ် ကဆံးဆံးဖိဒီးအံၣ်အံၣ်လီၤ. ဘၣ်ဆၣ်န့ၣ် တုၤမ့ၢ်နလဲၤန့ၣ် ဒ်ထီၣ်ဒီးလဲၤထီၣ်ဒီးကပီၤထီၣ် ဒီးနကထံၣ်ဘၣ် တၢ်ကပူၤကပြီၤသ့ၣ်တဖၣ် ဒီးနကတူၢ်ဘၣ်လၢနအိၣ်ဒီးတၢ်သးခုတၢ်သးမုာ် လၢနပိာ်ဘၣ်ကျဲတဘိအံၤအဃိန့ၣ်လီၤ. လီၤဂာ်မးဒ်သိးဒီး နကဲထီၣ်ပှၤထူၣ်ဖျဲးထူတဂၤအသိးလီၤ. နကကဲထီၣ်ပှၤထူၣ်ဖျဲးထူလၢအဖျိစိတဂၤန့ၣ် နကဘၣ် practice လိနသး, နကဘၣ်ဃ့ၢ်, နကဘၣ်တူၢ်တၢ်ဘူၣ်တၢ်တီၢ်သး, တၢ်လၢနကဘၣ်မၤသ့ၣ်တဖၣ်န့ၣ် တၢ်သိၣ်တၢ်သီအိၣ်တၢ်ဘျၢအိၣ်, နကဘၣ်လဲၤပယီကယီတဆီတဆီလၢတၢ်အီၣ်တၢ်ခဲအပူၤ, အဃိဒီးပှၤသ့ၣ်တဖၣ်တဲဝဲဒၣ် တၢ်အီၣ်အိၣ်လၢတၢ်အီၣ်လီၤ. နကီၢ်သူထံနအီၣ်ထံဆှံလီၤ. နကီၢ်မ့ၢ်နအီၣ်မ့ၢ်နံၤလီၤ. ဖဲန့ၣ်မ့ၢ်ဒၣ်ကျဲအံၤတဘိလၢ ပဝဲလၢမ့ၢ်အပျဲၢ်အဘီၣ်ဆၣ်သ့ၣ်တဖၣ်န့ၣ် ပကဘၣ်စးထီၣ်ပတၢ်လဲၤ, တၢ်အိၣ်မူတၢ်တီတၢ်ကွၢ်ဆၢၣ်မဲာ်အိၣ်ဒၣ်အါမး, ဘၣ်ဆၣ်သနာ်က့န့ၣ် ပဘၣ်မ့ၢ်ပှၤလၢအတူၢ်တၢ် လၢတၢ်အိၣ်မူတၢ်ဘၣ်ကွၢ်ဆၢၣ်မဲာ်, မ်သုတအိၣ်ဒီးတၢ်ကဒူးကဒ့ၣ်တၢ်ကအုကစွါလၢတၢ်ဘၣ်ကွၢ်ဆၢၣ်မဲာ်အပူၤတဂ့ၤ. ပကွၢ်က့ၤစီၤပီလူးနီၢ်ကစၢ်ဒၣ်ဝဲ, ဖံလံးပံး 3 ဆၢဖိ 13, 14 န့ၣ် တဲဝဲဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်န့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အီၣ်လၢယလီၢ်ခံ ဒီးယယူၢ်ဃီၤယသးဆူတၢ်အီၣ်လၢယမဲာ်ညါ, ဒီးယချံးသဘျိးဆူတၢ်ပနီၣ်အအိၣ်ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီး ယွၤအတၢ်ကိးထီၣ်လၢယ့ၣ်ၡူးခရံာ်အပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်စီၤပီလူး, အဝဲဃ့ၢ်သဘျိး လီၤဘှံးကစီဒီလီၤ. ပမ့ၢ်ကွၢ်စီၤပီလူးတၢ်အိၣ်မူ first part န့ၣ် အဝဲဒၣ်လၢအနီၢ်ကစၢ်အဂီၢ်လီၤ. ဂုာ်ကျဲးစၢးမၤဝဲ ဒ်သိးအမံၤကဒိၣ်သးကထီအဂီၢ်, လၢတၢ်လီၢ်တၢ်လၤအဂီၢ်လီၤ. ဘၣ်ဆၣ်သနာ်က့န့ၣ် တၢ်အိၣ်မူ ခံပျီၣ်တီၣ်ဖဲအထံၣ်ဒီးကစၢ်ယ့ၣ်ၡူးခရံာ်ဝံၤန့ၣ် လၢယဂီၢ်ယမူမ့ၢ်ခရံာ်တသ့န့ၣ်မ့ၢ်တၢ်ဘျုးလီၤ. ကျဲလၢအအံၣ်လၢအခီၣ်ထံးအံၤ ခီၣ်ထံးအီၤတပိာ်ဘၣ်. ဘၣ်ဆၣ်လၢခံန့ၣ် ပိာ်ဝဲ, ပိာ်ဝဲ, လၢခံန့ၣ် ကပီၤလီၤကပီၤထီၣ်, ဒီးလၢခံန့ၣ် သးခုသးမုာ်ဘၣ်ဝဲဒၣ် ခီဖျိလၢ ဃုထၢဒီးပိာ်ဝဲဒၣ်ကျဲအံၤ လၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအကျဲအိၣ်ယၤအဃိန့ၣ်လီၤ. ဒ်န့ၣ်အသိးလီၤ. လီၤဆီဒၣ်တၢ်ပဝဲယွၤပှၤလၢတနံၤညါအံၤ ဃုထၢကျဲလၢပကပိာ်အီၤ လၢအမ့ၢ်ကစၢ်ယ့ၣ်ၡူးခရံာ်အကျဲ, ကျဲဝဲန့ၣ်အခီၣ်ထံးအံၣ်လီၤ. ဘၣ်ဆၣ်သနာ်က့န့ၣ် လၢအကတၢၢ်န့ၣ် ကမ့ၢ်ကျဲလၢအကပီၤ, ကမ့ၢ်ကျဲလၢအမုာ်ဒိၣ်မးန့ၣ်လီၤ. တဘျီဘျီပကွၢ်လၢ Facebook န့ၣ် ပကထံၣ်ဘၣ် ပှၤပာ်လီၤ ကျဲဖးလဲၢ်တဘိ ဒီးကျဲအံၤတဘိ, မ့ၢ်ကျဲအလဲၢ်တဘိန့ၣ် လဲၢ်သနာ်က့န့ၣ် ပှၤန့ၣ်ကတံၢ်မးလီၤ. ပှၤန့ၣ်ကိးတၢ်ဖးလဲၢ်တဘိန့ၣ်မး, မ့ၢ်ကမ့ၢ်လၢကျဲအံၤဘိန့ၣ် ပှၤတဂၤဖိမးလဲၤတုၤခံဂၤမးလဲၤတုၤ အဆၢကတီၢ်ဒိၣ်မးလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် တနံၤညါအံၤန့ၣ် မ့ၢ်နတၢ်ဃုထၢလီၤ. နကဘၣ်လဲၤတၢ်ဆူမဲာ်ညါအီၤဒံး လၢနီၢ်သးအတၢ်လိၣ်ဘၣ် လၢနီၢ်ခိတၢ်လိၣ်ဘၣ်န့ၣ် ဃုထၢအီၤ ဒ်တၢ်ဘၣ်နသးအသိးတက့ၢ်. ဒီးခံတီၤတတီၤန့ၣ် မ့ၢ်ဒၣ် ကျဲးစၢးလၢအလဲၢ်လီၤ. မ့ၢ်ဒၣ်ကျဲးစၢးလၢအလဲၢ်လီၤ. ဝံယၡါယၤ 22 အဆၢဖိ 13 န့ၣ် တဲဝဲဒ်အံၤ, ဒီးကွၢ်ကွၢ်, တၢ်သူၣ်ဖှံသးညီဒီးတၢ်သူၣ်ဖှံသးခု, တၢ်မၤသံဂီၤဖံး, ဒီးတၢ်ကျီသံသိ, တၢ်အီၣ်တၢ်ညၣ်ဒီးတၢ်အီစပံးထံလီၤ. အီသကိးဒီးအီသကိးတက့ၢ်. အဂ့ၢ်ဒ်အံၤ, ခဲဂီၤခိၣ် ပကသံလီၤ. အဝဲအံၤန့ၣ်မ့ၢ်ဝဲဒၣ် ကျဲလၢအလဲၢ်မုာ်ဒိၣ်မးနီၤ, အိၣ်မူအဆၢကတီၢ် သူၣ်ဖှံသးညီလီၤ. ဟီၣ်ခိၣ်အတၢ်အိၣ်မူတၢ်မၤသးလဲၣ် ထူဘၣ်တဘၣ်နီတမံၤဘၣ်, မၤဟီ, လူၤသးဒီးမၤတၢ်ဒီးမၤစးခီလီၤ. ကျဲဝဲအံၤန့ၣ် ပှၤပိာ်အီၤမုာ် အဖးလဲၢ်လၢခီၣ်ထံးန့ၣ် နကနၣ်ဝဲလၢတၢ်သူၣ်ဖှံဒီးတၢ်သးညီဒီးတၢ်မုာ်တၢ်ပၢၤ လဲၤလီၤ. ဘၣ်ဆၣ်က့န့ၣ် တုၤလၢအဖးဖီတၢ်ကတၢၢ်န့ၣ် အံၣ်လီၤအံၣ်လီၤအံၣ်လီၤ, နတထံၣ်လၢၤနီတမံၤလၢၤဘၣ်. ဒီးဖဲန့ၣ်နကိးလၢတၢ်ခံးတၢ်နၤ အတၢ်အိၣ်မူအပူၤန့ၣ်လီၤ. အဃိဒီး တၢ်ဟ့ၣ်ပှၤတၢ်ခွဲးတၢ်ယာ်ဒ်ဖဲမုၢ်ဂၤအသိးလီၤ. နအဲၣ်ဒိးမၤမနုၤလဲၣ်နမၤသ့, နအဲၣ်ဒိးလဲၤဖဲလဲၣ်နလဲၤသ့, နအဲၣ်ဒိးအိၣ်မူဒ်လဲၣ်နအိၣ်မူသ့, တၢ်ခဲလၢာ်ခဲဆ့န့ၣ်နမၤနၢၤသ့, ဘၣ်ဆၣ်သနာ်က့န့ၣ် ဖဲအံၤတဲက့ၤဝဲဒၣ် ခဲဂီၤခိၣ်န့ၣ် ပသံခဲလၢာ်လီၤ. ပှၤလၢအလူၤ ကျဲခီၣ်ထံးလၢအလဲၢ်ဝဲအံၤန့ၣ် အဝဲအံၤအတၢ်အိၣ်မူခံကတၢၢ်န့ၣ် ကဘၣ်အိၣ်ဒီးတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. အဃိဒီးပကွၢ်က့ၤ ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 တဲဝဲဒ်အံၤ, လၢမုၢ်နၤအၢတချုးဟဲဒံးဘၣ်, ဒီးနံၣ်တချုးသူဝံၤဒံးဘၣ်အသး ဖဲနကစံး, တၢ်မုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအပူၤဒ်န့ၣ် သ့ၣ်နီၣ်က့ၤပှၤလၢအတ့လီၤနၤတက့ၢ်. အဝဲန့ၣ်မ့ၢ်တၢ်တခါလၢ မုၢ်နံၤအၢတချုးဟဲတုၤဒံးဘၣ်, ဒီးနံၣ်တချုးသူဝံၤဒံးဘၣ်အသး, ကျဲဒုးလဲၢ်ဒိၣ်မးလီၤ. လၢပှၤခဲလၢာ်စ့ၢ်ကီး, ပှၤမ့ၢ်တဃုထၢလီၤန့ၣ် လဲၤန့ၣ်သ့ ဟ့ၣ်တၢ်ခွဲးတၢ်ယာ်လီၤ. ဒ်န့ၣ်အသိးမ့ၢ်ကွၢ်က့ၤလၢအဆၢဒိၣ် 11 အဆၢဖိ 9, ပှၤစံၣ်တဲၤတဲလီၤတၢ် 11 အဆၢဖိ 9 န့ၣ်တဲဝဲဒ်အံၤ, ဖိသၣ်ခွါဧၢ, လၢနဖိသၣ်ခွါအဖိမုၣ်ဒီးသးခုတက့ၢ်. ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်, တၢ်စံၣ်ညီၣ်အပူၤန့ၣ်တက့ၢ်. လီၤပျံၤဒိၣ်မး, ဖးမုၢ်ညါ, မၤယၤဟီန့ၣ်ဒီးမၤမနုၤလဲၣ်, တၢ်တီဒိၣ်ဖဲနသးလီၤလဲၤယၤဟီ မၤယၤဟီ, ဘၣ်ဆၣ်သနာ်က့န့ၣ်, ဒ်နဖှံအသိးန့ၣ် နကကူးဘၣ်က့ၤလီၤ. အဝဲမၤန့ၣ်ဒ်သိးဒီး တၢ်ကူးသ့နီၤ, ဒ်ပှၤတဲန့ၣ်, တၢ်လၢညါဖးဒိၣ်အီၣ်ညါဖိထံတဒုဘၣ် ဒ်န့ၣ်အသိးလီၤ. ပျဲနၤ လၢပျံၤဘၣ်ထီလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်အဆၢကတီၢ်ဘၣ်န့ၣ် ကဝီၤတံၢ်က့ၤနၤန့ၣ်လီၤ. ဒ်န့ၣ်အသိးလီၤ. ကျဲလၢအလဲၢ်န့ၣ် မုာ်ဒိၣ်မး, ပယီၤဒိၣ်မး, ဘၣ်ဆၣ်က့န့ၣ် တုၤလၢနလဲၤအီၤအကတၢၢ်န့ၣ် ဆူနၤတုၤလၢတၢ်ဟးဂူာ်ဟးဂီၤန့ၣ်လီၤ. အဃိဒီး တၢ်ကွဲးဖိအိၣ်ဝဲတယုၢ်တဲဝဲဒ်အံၤ, တဘျီန့ၣ် ပှၤထူးတီၤ ပိာ်မုၣ်သးစၢ်မုၢ်သးပှၢ်ဝဲတဂၤန့ၣ်လီၤ. အဝဲဒၣ်န့ၣ် ဒ်မ့ၢ် ပှၤထူးပှၤတီၤ ဒီးသးစၢ်အိၣ်ဒီးအတၢ်ဃံတၢ်လၤအသိးန့ၣ် ပှၤအါဂၤန့ၣ် ပတြၢၤအီၤ ပှၤဂၤအဲၣ်အီၤ ပှၤဂၤပာ်လုၢ်ပာ်ပှ့ၤအီၤလီၤ. ဒီးလၢတၢ်အိၣ်သးဒ်န့ၣ်အသိးအဃိန့ၣ် အဝဲသ့ၣ်တဖၣ်န့ၣ် အဝဲဒၣ်စ့ၢ်ကီးန့ၣ် အသွံၣ်ကွၢ်ထီၣ် ပတဲလဲၣ် ထံၣ်လီၤအသးဒ်န့ၣ်လီၤ. ဖဲဖဲန့ၣ်န့ၣ် တၢ်အိၣ်မူ ပမ့ၢ်တဲန့ၣ် တၢ်လၢအထံၣ်လၢအမဲာ်လၢအဂုၤဒီးမၤထွဲတဆံးလီၤ. သူၣ်ဖှံသးညီ သူၣ်ခုသးခု, သူၣ်မံသးမံ သူၣ်မုာ်သးမုာ်, ဘၣ်ဆၣ်ဒီး လၢတၢ်သူၣ်အိၣ်သးလၢတၢ်မၤစၢၤပှၤဟီၣ်ခိၣ်ယာ်အဃိ, ပှၤလၢအလိၣ်ဘၣ်တၢ်မၤစၢၤတဖၣ်န့ၣ် လဲၤကပၤဝဲခဲလၢာ်ခဲဆ့လီၤ. တၢ်သူၣ်ကညီၤတၢ်သးကညီၤတအိၣ်လၢအဝဲဒၣ်အပူၤဘၣ်. ဒီးဒ်န့ၣ်အသိးလီၤ. တၢ်အိၣ်မူလၢအိၣ်မူဝဲ ဒ်အမဲာ်ထံအသိးန့ၣ် ခီဖျိအိၣ်မူအဃိဒီး လၢခံကတၢၢ်န့ၣ် ပမ့ၢ်တဲလၢအပူၤန့ၣ် အတၢ်အိၣ်မူ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်ဒီး တၢ်ဖှီၣ်တၢ်ယာ်သံဝဲလီၤ. ဒီးတၢ်ကွဲးအံၤတဲဝဲဒ်အံၤ, တုၤမ့ၢ်အဝဲသံဘီန့ၣ် က့ၤထီၣ်လၢမူခိၣ်ဒီးဖဲန့ၣ် ပှၤအိၣ်ခိးပဲတြီအိၣ်ဖဲတဂၤလီၤ. ဒီးဖဲန့ၣ် ပှၤလၢအခီၣ်ပဲတြီတဂၤန့ၣ် ကက့ၤဆူဝဲဆူအဟံၣ်န့ၣ်လီၤ. ဒီးဖဲန့ၣ် တၢ်ကွဲးပာ်ဖျါဝဲဒၣ်လၢ ဖဲအဝဲဒၣ်နုာ်လီၤပဲတြီဒီးက့ၤဆူန့ၣ် အဟံၣ်တဖၣ်န့ၣ် ဂ့ၤဒိၣ်မး, ကပြုၢ်ကပြီၤ ဟံၣ်တဖၣ်န့ၣ် အါအါဂီၢ်ဂီၢ်ဒီးအဃံအလၤဒိၣ်မးန့ၣ်လီၤ. ဘၣ်ဆၣ်ဒီး အဝဲလဲၤတၢ်လီၤ, လဲၤတကျဲၤနီတဘျီဘၣ်, ဟံၣ်သ့ၣ်တဖၣ်န့ၣ် ခီၣ်ထံးန့ၣ်ဂ့ၤဒိၣ်မးလီၤ. လၢခံန့ၣ်ဟံၣ်သ့ၣ်တဖၣ်န့ၣ် လဲၤဝဲ ဒီးဟံၣ်န့ၣ်အတၢ်ကပီၤစူၤဂၤလီၤ, ဟံၣ်န့ၣ်တဂ့ၤအါလၢၤဘၣ်, လဲၤဝဲဒီးသံကွၢ်ဝဲဒၣ်ပှၤစံးထီၣ်တဂၤန့ၣ် ပကလဲၤဖဲလဲၣ်, ဒီးဖဲန့ၣ်ပှၤတဲန့ၣ် ပကလဲၤဆူနဆူနဟံၣ်န့ၣ်လီၤ. ဒီးကွၢ်လီၤဟံၣ်သ့ၣ်တဖၣ်န့ၣ် ပမ့ၢ်တဲလၢန့ၣ် ဒ်တၢ်ကွဲးအသးအသိးန့ၣ် တုၤလၢန့ၣ် ဟံၣ်သ့ၣ်တဖၣ်န့ၣ် အခိၣ်ဖျိအခံဖျိအကပိာ်ကပၤဖျိ, ဒီးတဲဝဲဒၣ် တတုၤနဟံၣ်ဒံးဘၣ်, တတုၤနဟံၣ်ဒံးဘၣ်, တတုၤနဟံၣ်ဒံးဘၣ်. ဒီးတုၤလၢအကတၢၢ်န့ၣ် ပှၤလဲၤပျးဒီးအဟံၣ်တဖျၢၣ်, ဟံၣ်တဖျၢၣ်ဒ်တဲတ့ၢ်အသိးလီၤ. အခိၣ်သၣ်ဃံဒီးအထူၣ်ဖျိလီၤ. လၢကမံဂီၤဒၣ်အဒုၣ်အဒါတဒိၣ်ပှဲၤဘၣ်, အပိာ်ကပၤစ့ၢ်ကီးန့ၣ် တၢ်မနုၤမးတအိၣ်ဘၣ်. ဒီးဖဲန့ၣ်တဲန့ၢ်ဝဲဒၣ်, ဘၣ်မနုၤအဃိလၢနမၤဆၢလၢဟံၣ်ဒံးအသိးလဲၣ်. ဖဲန့ၣ်ပှၤဟီၣ်ခိၣ်တဂၤတဲန့ၢ်အီၤ, အဝဲအံၤမ့ၢ်နဟံၣ်လၢနမၤလၢနစုန့ၣ်လီၤ. ဖဲနအိၣ်မူအဆၢကတီၢ် နလဲၤကပၤဘၣ် ပှၤမုၢ်မၢကိၣ်ဃဲ ပှၤလီၤဘှံးလီၤတီၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, တၢ်မၤစၢၤပှၤဆံးသ့ၣ်တဖၣ်န့ၣ် တအိၣ်လၢ နစုအတၢ်ဖံးတၢ်မၤပူၤဒီးနခိၣ်နူာ်ဒီးနသးတၢ်ဆိကမိၣ်ပူၤဘၣ်. မ့မ့ၢ်တခီန့ၣ် တၢ်မုာ်ဘၣ်နၤ ဒီးနမၤန့ၣ်လီၤ. အဝဲအံၤန့ၣ် ဒ်နမၤလၢဟီၣ်ခိၣ်အသိးန့ၣ် ခဲအံၤန့ၣ် မ့ၢ်နဟံၣ်လၢနကဘၣ်အိၣ်န့ၣ်လီၤ. အဝဲအသးအုးလီၤအသး ဘၣ်ဆၣ်သနာ်က့န့ၣ် ပှၤတဂၤတဲဝဲဒ်အံၤ, တၢ်ဆၢကတီၢ်စဲၤခံလၢနဂီၢ်လံ, တၢ်ဆၢကတီၢ်စဲၤခံလံ, တသ့လၢၤဘၣ်. မ့မ့ၢ်ဒ်န့ၣ်အသိးအဃိန့ၣ် လီၤဆီဒၣ်တၢ် ကျဲးစၢးလၢအလဲၢ်န့ၣ် ပှၤပိာ်အါမးန့ၣ်လီၤ. ဘၣ်ဆၣ်ဒီးလၢလီၢ်ခံကတၢၢ်န့ၣ် အ့ၣ်လိာ်အ့ၣ်လိာ်ဝဲ, ဒီးဟါမၢ်ကွံာ်, ဒီးပှၤလၢအပိာ်တဖၣ်န့ၣ် တုၤဆူတၢ်ဟးဂူာ်ဟးဂီၤန့ၣ်လီၤ. မ့ၢ်ဒ်သိးအဃိန့ၣ် လီၤဆီဒၣ်တၢ် နကဃုထၢလဲၤကျဲဖဲလဲၣ်တဘိလဲၣ်. အမ့ၢ်တၢ်သံကွၢ်, မ့ၢ်ပကဃုထၢလဲၤကျဲဖဲလဲၣ်တဘိလဲၣ်. ကျဲလၢအံၤ ဆိပာ်ဆူတၢ်မူ, ဆိပာ်ဆူကစၢ်ယ့ၣ်ၡူးခရံာ်ခီၣ်ထံးမဲာ်ညါ, ကျဲလၢအလဲၢ် ဆိပာ်ဆူတၢ်မဲအံၣ်စ့ဃ့ၣ် ဆူတၢ်နာ်တဖၣ်အပူၤန့ၣ်လီၤ. အဃိဒီးထီဘိန့ၣ် ပဖိဆံးတဖၣ်န့ၣ် သးအုးဝဲဒၣ် တၢ်လၢဟီၣ်ခိၣ်အံၤ ကျဲဝဲခံဘိ, နဃုထၢကျဲဖဲလဲၣ်တဘိလဲၣ်. ကျဲတဘိန့ၣ်မ့ၢ်ဒၣ် မူခိၣ်အကျဲ, ဒီးထူတဘိန့ၣ်မ့ၢ်ဒၣ် ဟီၣ်ခိၣ်အကျဲလီၤ. မူခိၣ်အကျဲကဆှၢနၤဆူ တၢ်မူထူယိာ်, ဟီၣ်ခိၣ်ကျဲန့ၣ်ကဆှၢနၤဆူ တၢ်စံၣ်ညီၣ်လရာ်လၢတၢ်မဲအံၣ်စ့ဃ့ၣ်အလီၢ်န့ၣ်လီၤ. အဃိဒီးလီၤဆီဒၣ်တၢ်ဖဲပအိၣ်မူ ဒ်အဆၢကတီၢ် လၢပတၢ်လဲၤခါဆူညါအဂီၢ်န့ၣ် မ်ပကမ့ၢ်ပှၤလၢအဃုထၢ ပတၢ်မူတၢ်ဃုထၢ ဒ်တၢ်ဘၣ်ကစၢ်ယွၤအသးအသိးတက့ၢ်. ပှၤဖိန့ၣ်ကစၢ်ယွၤ မ့ၢ်ပှၤတဂၤလၢ အဘျုးအဖှိၣ်ဝးလၢပဂီၢ်ဒိၣ်မးန့ၣ်လီၤ. အဃိဒီးတဲဝဲဒ်အံၤ, အီၣ်ယွၤအဘျုးဒီးသ့ၣ်ညါကစၢ်ယွၤအတၢ်ဘၣ်အသးတက့ၢ်. အီၣ်ယွၤအဘျုးဒီးသ့ၣ်ညါကစၢ်ယွၤအတၢ်ဘၣ်အသးတက့ၢ်. မ့မ့ၢ်ဒ်သိးအဃိန့ၣ် ဒီးပှၤလၢတၢ်ခဲလၢာ်သ့ၣ်ဧၢ, တနံၤညါအံၤန့ၣ် မ့ၢ်ဒၣ် ဃုထၢကျဲနကလဲၤလီၤ. နကလဲၤကျဲအံၤဧါ, နကလဲၤကျဲအလဲၢ်ဧါ, အဝဲအိၣ်လၢပှၤကိးဂၤဒဲးပတၢ်ဃုထၢပူၤန့ၣ်လီၤ. ပတၢ်ဃုထၢမ့ၢ်ကမၣ်ဒီး ဖဲဖဲန့ၣ် ပှၤခိၣ်တၢၢ်တဲန့ၢ် ပိာ်မုၣ်သးစၢ်အံၤန့ၣ် စဲၤခံလၢနဂီၢ်လံ. မ့ၢ်ခဲပိာ်မုၣ်လံ တ စဲးခံဒံးဘၣ်. သ့ၣ်ညါအဃိန့ၣ် မ်ကစၢ်ယွၤဆှၢကလုၢ်ကထါ ဆိၣ်ဂ့ၤက့ၤယွၤကိးမုၢ်ကိးဂၤဒဲးတက့ၢ်. တၢ်ဘျုးလီၤ.